Hello, ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ January ထီၣ်ဝဲဒၣ် 5 သီလံ 2021 မ့ၢ်ဝဲဒၣ် Wednesday မုၢ်ပျဲၤဒီး ခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးမဟါကတနံၤန့ၣ် ယဟဲထီၣ် live ဝဲဒၣ်တချုးဘၣ်နီၤ, အဝဲန့ၣ် လဲၤတၢ်က့ၤတၢ်အဃိသတးန့ၣ် လီၤဘှံးဟဲက့ၤတုၤမၤတပ့ၢ်ဘၣ်နီၤ. အဃိသတးန့ၣ် တနံၤညါအံၤန့ၣ် ကပာ်ဖျါထီၣ်န့ၢ်ဝဲဒၣ်သုနီၤ, တၢ်ကစီၣ်အရ့ဒိၣ်သ့ၣ်တဖၣ်နီၤ, လၢအကဲထီၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဒိၣ်ကီၢ်လဲၢ်မ့ၢ်ဂ့ၤန့ၣ်လီၤနီၤ. ဒီးအဆိကတၢၢ်တချုးလဲၤဒ်လၢတၢ်ကစီၣ်ဘၣ်န့ၣ်နီၤ, အဝဲန့ၣ် ယတဲဝဲဒၣ်လၢယကလဲၤလၢ Omaha Nebraska လၢမၤမၤဝဲဒၣ်အဝဲန့ၣ် နံၣ်ထီၣ်သီနီၤ. အနီၢ်ကီၢ်န့ၣ် အဝဲသ့ၣ်မၤဝဲဒၣ်လၢ Lincoln Nebraska နီၤ. အဃိသတးန့ၣ် ယတလဲၤလၢ Omaha Nebraska ဘၣ်, ယကလဲၤက့ၤဝဲဒၣ်လၢ Lincoln Nebraska မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်ညါနီၤ. အဃိသတးန့ၣ် ဒီပုၢ်ဝဲၢ်လၢ Lincoln Nebraska သ့ၣ်တဖၣ်နီၤ, တနွံညါအံၤ Sunday န့ၣ်နီၤ ပကထံၣ်လိာ်သးမ့ၢ်နီၤ. Hello, God bless you. Hi, good to see you. Okay, အဆိကတၢၢ်န့ၣ်နီၤ ယကပာ်ဖျါထီၣ်ဝဲဒၣ်လၢနီၤ, ဒီတနံၣ်ညါလၢ 2021 အပူၤန့ၣ်နီၤ, လၢအဝဲန့ၣ်သုးက့ယဲၢ်အပူၤန့ၣ်နီၤ, ပယီၤသုးအထွံၣ်လီၤဝဲဒၣ်ပှဲၤဒုလဲၣ်နီၤ, အဝဲန့ၣ်ကပာ်ဖျါထီၣ်ဝဲဒၣ်တၢ်ဂ့ၢ်ဝဲန့ၣ်န့ၣ်လီၤနီၤ. ဒီးစးထီၣ်ဝဲဒၣ်လၢနီၤ, အဝဲန့ၣ်လါ February ထီၣ် 1 သီ 2021 အပူၤန့ၣ်နီၤ, ပယီၤသုးမီၤစိရိၤဒၣ်ဝဲန့ၣ်နီၤ, ဟံးန့ၢ်ကွံာ်ဝဲဒၣ်နီၤ, ထံကီၢ်တၢ်စိတၢ်ကမီၤလၢဘၣ်တၢ်ဟ့ၣ်လီၤဝဲဒၣ်လၢ အဝဲန့ၣ်ကမျၢၢ်ပဒိၣ်လၢအမ့ၢ်ဝဲဒၣ် NLD ပဒိၣ်နီၤ, ဘၣ်မနုၤဃိလဲၣ် တၢ်ဃုထၢထီၣ်အဝဲသ့ၣ်မ့ၢ်ဧါနီၤ, လၢန့ၣ်ဝံၤအလီၢ်ခံန့ၣ် ကီၢ်ပယီၤဒီဘ့ၣ်ဒၣ်ဝဲတၢ်ပြူထီၣ်နီၤ, ပှၤလၢအကကွဲၢ်သ့ၣ်တဖၣ် protest နီၤ, ဒီးတယံာ်ဘၣ်န့ၣ်နီၤ, ခီဖျိလၢသုးမီၤစိရိၤသ့ၣ်တဖၣ်မၤသံမၤအၢမၤနးဝဲဒၣ်ပှၤကမျၢၢ်အဃိန့ၣ်နီၤ, ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်လၢအအဲၣ်တၢ်တီတၢ်လိၤန့ၣ်နီၤ, ဂဲၤဆၢထၢၣ်ဒီးအဝဲန့ၣ်ထီဒါက့ၤဝဲဒၣ်ပယီၤသုးမီၤစိရိၤသ့ၣ်တဖၣ်လၢတၢ်ကတိၤမ့ၢ်ဂ့ၤ, ဒီးလၢတၢ်ဒုးတၢ်ယၤမ့ၢ်ကဲထီၣ်စ့ၢ်ကီးဝဲဒၣ် ခီဖျိလၢပယီၤသုးမီၤစိရိၤအတၢ်ဟဲထီၣ်ဝဲဒၣ်နီၤ, လၢပလီၢ်ကဝီၤပူၤနီၤ, ဒီးယကပာ်ဖျါထီၣ်ဝဲဒၣ်နီၤ, လၢခံကထိ အဝဲန့ၣ် 21 ဒီတနံၣ်ညါအပူၤန့ၣ်နီၤ, သုးက့ယဲၢ်တၢ်လီၢ်ဒၣ်ဝဲအပူၤန့ၣ်နီၤ, အဝဲန့ၣ်ပယီၤသုးအထွံၣ်ဒၣ်ဝဲန့ၣ်နီၤ, သံဝဲဒၣ်လၢအကထိညါနီၤ, တနံၣ်အတီၢ်ပူၤန့ၣ် လၢအကထိညါ အဃိသတးန့ၣ် အဝဲသ့ၣ်န့ၣ်နီၤ, အနီၣ်ဂံၢ်န့ၣ် မ့ၢ်အိၣ်အါထဲလဲၣ်ဘၣ်ဆၣ် ပှၤသုးမုၢ်သံဂီၤမုၢ်ဂီၤပၤဒ်န့ၣ် ပှၤသုးဖိသ့ၣ်တဖၣ်န့ၣ် ပျံၤတၢ်လီၤနီၤ, အဝဲသ့ၣ်အသးတဟီၣ်ဘၣ် တအိၣ်ဘၣ်နီၤ, နသးတဟီၣ်မ့ၢ်တအိၣ်ဘၣ်န့ၣ် နကျိဖးဒိၣ်အိၣ်ထဲလဲၣ်ထဲလဲၣ်နီၤ, နကဘီယူၤအိၣ်အဘ့ၣ်ဒီဆံဒီကယၤနာ်က့သ့ၣ် အခီပညီတအိၣ်ဘၣ်နီၤ. အဃိသတးန့ၣ် ခဲအံၤန့ၣ် ယကပာ်ဖျါထီၣ်ဝဲဒၣ်သုတၢ်ကစီၣ်ဝဲန့ၣ်နီၤ, ဒီးအဝဲန့ၣ် KIC တၢ်ကစီၣ်လၢအမ့ၢ်ဝဲဒၣ် Karen Information တၢ်ကစီၣ် မ့ၢ်ဝဲဒၣ်ပာ်ဖျါထီၣ်ဝဲဒၣ်နီၤ, လၢ KNU ကညီဒီကလုာ်စၢဖှိၣ်ကရၢမုၢ်တြီၢ်ကီၢ်ရ့ၣ်နီၤ, သုးက့ယဲၢ်တၢ်လီၢ်ဒၣ်ဝဲန့ၣ်နီၤ, 2021 တနံၣ် စးထီၣ်ဒၣ်လၢလါ January နီၤ, တုၤဝဲဒၣ်လၢလါ December န့ၣ်နီၤ, တၢ်ဒုးတၢ်ယၤကဲထီၣ်ဝဲဒၣ်လၢပယီၤသုးမီၤစိရိၤ ဒီး KNLA နီၤ, အဝဲန့ၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤန့ၣ်နီၤ, တၢ်ဒုးတၢ်ယၤကဲထီၣ်ဝဲဒၣ်ခဲလၢာ်ခဲဆ့အဘျီန့ၣ် 2692 ဘျီနီၤ, တၢ်ဒုးကဲထီၣ်ဝဲဒၣ် 2600 နီၤ, 2692 ဘျီညါနီၤ, ဒီးတၢ်ဒုးဝဲန့ၣ်နီၤ ပယီၤသုးမီၤစိရိၤဒၣ်ဝဲန့ၣ်နီၤ, အထွံၣ်သံဝဲဒၣ်ပှဲၤဒုလဲၣ်နီၤ, 1364 ဒုနီၤ, 1364 ဒု ဒီးဘၣ်ဒိဘၣ်ထံးဝဲဒၣ်န့ၣ်နီၤ, 1313 ဒုနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်လၢ KNU မုၢ်တြီၢ် အဝဲန့ၣ် မုၢ်တြီၢ်ကီၢ် အဝဲန့ၣ်ကီၢ်ရ့ၣ်အပူၤနီၤ, ဒီး KNU သုးက့ယဲၢ်တၢ်လီၢ်ဖဲန့ၣ်န့ၣ်နီၤ, ပယီၤသုးန့ၣ်နီၤ ဟဲထီၣ်ဝဲဒၣ်ဒီးတနံၣ်အတီၢ်ပူၤန့ၣ် အသံဝဲဒၣ်န့ၣ်နီၤ အါကတၢၢ်နီၤ, ဒီးသံအကျါန့ၣ် ပာ်ဃုာ်စ့ၢ်ကီးဝဲဒၣ် ဗျူဟာမှူး နီၤ, တပ်ရင်းမှူး နီၤ, လၢအခိၣ်ဒိၣ်သ့ၣ်တဖၣ်နီၤ, ဗျူဟာမှူး တဂၤနီၤ, ဒီး တပ်ရင်းမှူး န့ၣ်သၢဂၤ, ဗျူဟာမှူး န့ၣ် အဝဲဘၣ်မူဘၣ်ဒါဝဲဒၣ်လၢဘၣ်ခးလီၤဝဲဒၣ်တၢ်ကလုၢ်လၢအဝဲန့ၣ် သုးပကတဲတၢ်လဲၣ် အဝဲန့ၣ် strategy သ့ၣ်တဖၣ်မ့ၢ်ဧါနီၤ. အဃိသတးန့ၣ် ဗျူဟာမှူး န့ၣ် အဒိၣ်ကတၢၢ်လီၤနီၤ လၢသုးကျိၤန့ၣ်နီၤ. အဃိသတးန့ၣ် ဗျူဟာမှူး သံဝဲဒၣ်တဂၤ, တပ်ရင်းမှူး န့ၣ် သံဝဲဒၣ်သၢဂၤနီၤ, တပ်ခွဲမှူး န့ၣ် 14 ဂၤနီၤ, သုးဒ့ခိၣ်န့ၣ် 14 ဂၤနီၤ, ဒီးအဝဲန့ၣ် ဒုတပ်ခွဲမှူး န့ၣ် တဂၤနီၤ, သုးခိၣ်နီၤ တဂၤနီၤ, တပ်ကြပ်ကြီး န့ၣ်နီၤ အဝဲန့ၣ်တဂၤနီၤ, ဒီး ဒုတပ်ကြပ်ကြီး ပာ်စ့ၢ်ကီးနီၤ, ဒီးဘၣ်ဒိဘၣ်ထံးဝဲဒၣ်နီၤ ဒီဒူၣ်နီၤ, ဒီးလၢအဝဲန့ၣ် တၢ်ဒုးတၢ်ယၤဝဲအံၤန့ၣ်နီၤ ပယီၤသုးပာ်နီၤ အဝဲအကါဒၣ်ဝဲန့ၣ် 47 ခိၣ်ဒၣ်ဝဲနီၤ, 47 ခိၣ်ဒၣ်ဝဲန့ၣ်နီၤ, ဒီးတၢ်မၤအဝဲန့ၣ် တၢ်မၤဟးဂီၤဝဲဒၣ် အကါန့ၣ် 47 ခိၣ်, ဒီးအကသ့ၣ်န့ၣ်နီၤ အဒု 80 နီၤ, အကသ့ၣ်အဒု 80 နီၤ, အဝဲန့ၣ် လၢ KNLA သုးက့ယဲၢ်နီၤ, အဝဲန့ၣ်အဖီလာ် သုးကျိၤသုးဒ့တဖၣ်တၢ်ဒုးကဲထီၣ်န့ၣ်နီၤ, အဝဲန့ၣ်မၤဟးဂီၤန့ၢ်ဝဲဒၣ်နီၤ. ဆိကမိၣ်ကသ့ၣ်ညါဝဲကဘဲနီၤ, ယတဲဒၣ်ဝဲ ဒီးအဝဲန့ၣ် လၢတၢ်ဒုးတၢ်ယၤကဲထီၣ်ဝဲဒၣ်ဒ်အဖီခိၣ်န့ၣ်နီၤ, ပယီၤသုးသ့ၣ်တဖၣ်န့ၣ် ကဲဒၣ်လၢအဝဲသ့ၣ်ဟဲထီၣ်န့ၢ်ဆူၣ်ဝဲဒၣ်လၢပတၢ်လီၢ်ပူၤနီၤ, လၢကမၤဒၣ် နယ်မြေစိုးမိုးရေး နီၤ, စံးတၢ်န့ၣ်နီၤ, ကဟံးန့ၢ်ဝဲဒၣ်ပဟီၣ်ခိၣ်ကပံာ်နီၤ, ကဟဲ အဝဲန့ၣ် ဂုာ်န့ၢ်ဝါန့ၢ်နီၤ, မၤလဲၢ်ထီၣ်မၤသူထီၣ်အါထီၣ်ဝဲဒၣ်အလီၢ်ဒ်န့ၣ်အဂီၢ်န့ၣ်နီၤ, အဝဲသ့ၣ်ဟဲထီၣ်ဝဲဒၣ်နီၤ, ဟဲထီၣ်ဝဲဒၣ်နီၤ, ဒီးလၢအဝဲသ့ၣ်ဟဲထီၣ်ဝဲဒၣ်တဘျီညါအံၤန့ၣ်နီၤ, တၢ်ဒုးတၢ်ယၤကဲထီၣ်သ့ၣ်တဖၣ်အဂ့ၢ်အကျိၤန့ၣ်နီၤ, သုးက့ယဲၢ်နီၤ, ဗျူဟာမှူးနီၤ, သုးခိၣ်ဒိၣ်စီၤထူကဆှီနီၤ, အဝဲန့ၣ် ဒုးသ့ၣ်ညါဝဲဒၣ် KIC နီၤ, တၢ်ကစီၣ်ဘၣ်ဃးတၢ်ဂ့ၢ်တၢ်ကျိၤဝဲအံၤနီၤ, ဒီးအဝဲတဲစ့ၢ်ကီးဝဲဒၣ်နီၤ, စးထီၣ်ဝဲဒၣ်လၢတၢ်မၤဝဲဒၣ်လၢတၢ်ပတုာ်တၢ်ခးန့ၣ် အဝဲသ့ၣ်ပာ်လီၤဝဲဒၣ်တၢ်လီၢ်လၢအဝဲသ့ၣ်လ့မ့ၢ်ဃာ်ဝဲဒၣ်အိၣ်နီၤ, ဒီးခံဖုလဲၣ်န့ၣ်နီၤ, အိၣ်ဝဲဒၣ်ဒီးတၢ်ဘျၢနီၤ, လၢကဘၣ်လူၤပိာ်မၤထွဲဒိကနၣ်ဝဲဒၣ်နီၤ, ဒ်သိးတဘၣ်ဟဲခီနုာ်လၢ KNU တၢ်လီၢ်ဘၣ်ဒ်သ့ၣ်နီၤ, ဘၣ်ဆၣ်ဒီးအဝဲသ့ၣ်ဟဲခီနုာ်ဝဲဒၣ်နီၤ, အဲၣ်ဒိးဟဲသုးအါထီၣ်ဝဲဒၣ်သး, အဲၣ်ဒိးဟဲသူၣ်လီၤအါထီၣ်ဝဲဒၣ်နီၤ, အသုးဒဲ အသုးဖိသ့ၣ်နီၤ, လၢတၢ်န့ၣ်အဃိန့ၣ်နီၤ, KNLA ဒၣ်ဝဲခီၣ်ဆၢက့ၤဝဲဒၣ်လၢတၢ်ဒီတဒၢက့ၤဝဲဒၣ်နီၤ, အဝဲန့ၣ်ပှၤကမျၢၢ်မ့ၢ်ဂ့ၤ ဒီးလီၢ်ကဝီၤအဂီၢ်နီၤ, ဒီးလၢသုးက့ယဲၢ်အပူၤန့ၣ်နီၤ, ပယီၤသုးတၢ်ဟူးတၢ်ဂဲၤဒၣ်ဝဲအဃိသတးန့ၣ်နီၤ, ဘၣ်ဒိဘၣ်ထံးစ့ၢ်ကီးဝဲဒၣ်ပှၤလီၢ်ကဝီၤဖိသ့ၣ်တဖၣ်နီၤ, စံာ်ပျီနီၤ, အဝဲန့ၣ် တၢ်ဖံးအီၣ်မၤအီၣ်လီၢ်မ့ၢ်နီၤ, ဒ်သိးမ့ၢ်ဒၣ်ကျီသ့ၣ်မတၤသ့ၣ်နီၤ, အဝဲသ့ၣ်ခးလီၤစ့ၢ်ကီးဒၣ်ကျိဖးဒိၣ်န့ၣ် အထံၣ်န့ၣ် 2136 ထံၣ်ညါနီၤ, ခးလီၤဝဲဒၣ်ကျိဖးဒိၣ်န့ၣ်နီၤ, 2136 ထံၣ်ညါနီၤ, ဒီးအဝဲခးလီၤဝဲဒၣ်တၢ်ဒ်န့ၣ်နီၤ, ပှၤကမျၢၢ်ဒၣ်ဝဲ ဘၣ်ဒိဝဲဒၣ်နီၤ, 42 ဂၤညါနီၤ, ဒီးသံဝဲဒၣ်နီၤ, 12 ဂၤနီၤ, အဃိသတးန့ၣ်နီၤ, လၢပသုးက့ယဲၢ်အပူၤဒီးဝဲန့ၣ် ပှၤကမျၢၢ်လၢအသံဝဲဒၣ်လၢပယီၤသုးတၢ်စုကဝဲၤအဃိအိၣ်နီၤ, ကမျၢၢ်န့ၣ်သံ 12 ဂၤ ဒီးဘၣ်ဒိ 42 ဂၤမ့ၢ်နီၤ, အဝဲန့ၣ် KNU သုးက့ယဲၢ်နီၤ, ဒီးတနံၤညါ report ဘၣ်ဃးလၢတၢ်ဒုးတၢ်ယၤအဝဲအဂ့ၢ်န့ၣ်နီၤ, က့ၤပာ်ဖျါထီၣ်ဝဲဒၣ်နီၤ, ဒီးခဲအံၤဆၢကတီၢ်န့ၣ်လၢသုးက့ယဲၢ်အပူၤန့ၣ်နီၤ, ပယီၤသုးပာ်နီၤ, အဝဲဟူးဂဲၤသ့ၣ်နီၤ, ဒီးအဲၣ်ဒိးမၤအါထီၣ်ဝဲဒၣ်အလီၢ်အကျဲသ့ၣ်န့ၣ် အိၣ်ဒံးဝဲဒၣ်နီၤ, လၢအပူၤကွံာ်လါ January 4 သီအပူၤန့ၣ်နီၤ, ပယီၤသုးသ့ၣ်တဖၣ်နီၤ, အဝဲန့ၣ်လၢသုးက့ယဲၢ်နီၤ, အဝဲန့ၣ် ဒွဲၣ်လိၤကီၢ်ဆၣ်ဖဲန့ၣ်နီၤ, မဲာ်သူသဝီဖဲန့ၣ်နီၤ, ပယီၤသုးကဘီယူၤစ့ၢ်ကီးနီၤ, ဟဲကွံာ်လီၤစ့ၢ်ကီးဝဲဒၣ်မ့ၣ်ပိၢ်န့ၣ်လီၤနီၤ, အဝဲန့ၣ်လၢလါ January ထီၣ်ဝဲဒၣ် 4 သီမဟါကတနံၤအပူၤလီၤနီၤ, အဝဲန့ၣ်မ့ၢ်ဒၣ်သုးတၢ်ဟူးတၢ်ဂဲၤလၢ ပယီၤသုးတၢ်ဟူးတၢ်ဂဲၤလၢ အဝဲန့ၣ်သုးက့ယဲၢ်, ဒီးအဝဲန့ၣ်ပယီၤသုးဒၣ်ဝဲလီၤဝဲဒၣ်ပှဲၤဂၤနီၤ, ဒီးဘၣ်ဒိဘၣ်ထံးဝဲဒၣ်ပှဲၤဂၤ, ဒီးအဝဲန့ၣ်တၢ်သုးတၢ်ပီးတၢ်လီသ့ၣ်ဟးဂီၤဝဲဒၣ်ဆံးအါဆံးအါ ပှၤကမျၢၢ်ဘၣ်ဒိဆံးအါန့ၣ် အဝဲန့ၣ်မ့ၢ်ဝဲဒၣ်နီၤ, သုးက့ယဲၢ်တၢ်ကစီၣ်နီၤ, သုးက့ယဲၢ်အဝဲန့ၣ် ဘၣ်ဃးလၢသုးဂ့ၢ်ဝီမူဒါခိၣ်နၢ်သ့ၣ်တဖၣ်ပာ်ဖှိၣ်ဝဲဒၣ် ဒီးပာ်ဖျါထီၣ်ဝဲဒၣ် report ဝဲအံၤန့ၣ်လီၤနီၤ, ဒီးအဝဲန့ၣ်မ့ၢ်ဒၣ်ထဲလၢသုးက့ယဲၢ်တခါလီၤနီၤ, တၢ်ဒုးလၢအဝဲန့ၣ်သုးက့ခံန့ၣ်အိၣ်က့နီၤ, ပတနၢ်ဟူဘၣ်စ့ၢ်ကီး တၢ်ဒုးလၢသုးက့ခံန့ၣ်အိၣ်က့, တၢ်ဒုးလၢအဝဲန့ၣ်သုးက့ဃုပူၤအိၣ်က့မ့ၢ်ဧါနီၤ, လၢသုးက့သၢစ့ၢ်ကီး ပယီၤသုးဟဲထီၣ်စ့ၢ်နီၤ, အဃိသတးန့ၣ်နီၤ လၢအဝဲန့ၣ် KNU အလီၢ်ကဝီၤပူၤန့ၣ် ပယီၤသုးန့ၣ်သံဝဲဒၣ်တစှၤဘၣ်နီၤ, အဝဲန့ၣ်လၢ ပကတဲပာ်မၤယလဲၣ်လၢအကထိညါနီၤ, ဒ်န့ၣ်အသိးန့ၣ်နီၤ လၢအဝဲန့ၣ် KIA တပၤလၢကလံၤစိးတပၤနီၤ, ဘျီဒ်န့ၣ်အဒုးစ့ၢ်ကီးဝဲဒၣ်ဒီး အဝဲန့ၣ်ကရံၣ်နံၣ်တပၤန့ၣ် ပယီၤသံစ့ၢ်ကီးဝဲဒၣ်ဂီၤမုၢ်ဂီၤပၤနီၤ, ဒီးလၢအဝဲန့ၣ် ပကတဲဒ်လဲၣ် PDF သ့ၣ်တဖၣ်ယါအဝဲသ့ၣ်သံစ့ၢ်ကီးဖးညါနီၤ, အဃိသတးန့ၣ် ယဆိကမိၣ်တနံၤညါအံၤန့ၣ် ပယီၤသုးသ့ၣ်တဖၣ်နီၤ အထွံၣ်တဖၣ်န့ၣ်သံညါနီၤ, တဒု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 န့ၣ်နီၤ, ယဆိကမိၣ်န့ၣ်နီၤ ပယီၤသုးလၢအအိၣ်ဒၣ်လၢတၢ်လီၢ်ခံတဖၣ်ကွၢ်န့ၣ်နီၤ, အပျံၤတၢ်ဖးဒိၣ်ညါနီၤ, မ့တမ့ၢ်ဒၣ်လၢ အဝဲန့ၣ်မ့ၢ် online ပျၢ်လီၤန့ၢ်ဆူၣ်အီၤဘၣ်ဒ်နီၤ, ပှၤတဒူၣ်အံၤန့ၣ်န့ၣ် ဟဲထီၣ်ဒုးတၢ်တဘူၣ်ဘၣ်နီၤ, ဟဲထီၣ်ဒၣ်လဲာ်န့ၣ် အသးတဟီၣ်တအိၣ်ဘၣ်နီၤ, အဝဲန့ၣ်နီၤ မ့ၢ်ဒၣ်သုးက့ယဲၢ်ဟီၣ်ကဝီၤပူၤတၢ်ဒုးတၢ်ယၤနီၤ, ဒီးယကစးပာ်ဖျါထီၣ်ဝဲဒၣ်သု ဘၣ်ဃးဝဲဒၣ်လၢနီၤ ကီၢ်ပယီၤပူၤနီၤ ပှၤစိာ်တၢ်စုကဝဲၤအကဖုအကရၢသ့ၣ်တဖၣ် အဂၤသ့ၣ်တဖၣ် အတၢ်ဟူးတၢ်ဂဲၤသ့ၣ်တဖၣ်နီၤ အိၣ်စ့ၢ်ကီးဝဲဒၣ်အါမးနီၤ, အဃိန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်သုန့ၣ်လီၤနီၤ. ဒီးအဆိကတၢၢ်တခါန့ၣ်နီၤ အဝဲန့ၣ် မြောင်နီၤ, မြောင်န့ၣ်လၢကီၢ်ပယီၤတၢ်လီၢ်ဘူးလၢထးခီပၤတဆီနီၤ, MSPDF ဒၣ်ဝဲနီၤ, အထူးကွန်မန်ဒိုပျောက်ကျားအဖွဲ့နီၤ, အဝဲန့ၣ် commando အဖွဲ့ဒၣ်ဝဲနီၤ, PDF, MSPDF ဒၣ်ဝဲထီၣ်ဝဲဒၣ်သုးတၢ်မၤ MSPDF န့ၣ် commando တၢ်ဒုးမးနီၤ, လဝါကကိးဝဲဒၣ်လၢ special force အဃိသတးန့ၣ် ယကပျးန့ၢ်သုစၢၤလီၤဝဲသ့ၣ်ထီၣ်ဝဲဒၣ်တၢ်ဒုး အဝဲန့ၣ်လၢတၢ်လီၢ်တတီၤနီၤ, ဒီးဖဲဖဲအံၤန့ၣ်နီၤ ပထံၣ်ဘၣ်စ့ၢ်ကီးဝဲဒၣ်လၢနီၤ အဝဲသ့ၣ်န့ၣ်နီၤ တၢ်လၢသးစၢ်သ့ၣ်တဖၣ်န့ၣ် ဖျဲးဒိၣ်မးနီၤ, တ့ထီၣ်ဝဲဒၣ် အကစၢ်ဒၣ်ဝဲတ့ထီၣ်ဝဲဒၣ်နီၤ, အဝဲန့ၣ် တ့ထီၣ်ဝဲဒၣ်မနုၤခါလဲၣ်, launcher မ့ၢ်နီၤ, launcher စံးတၢ်န့ၣ် အဝဲန့ၣ်နခးထီၣ်ဝဲဒၣ်နီၤ, နခးထီၣ်ကဘီယူၤဒၣ်လဲာ်ကန့ၢ်နီၤ, အဃိသတးန့ၣ်မ့ၢ်နီၤ အဝဲသ့ၣ်တဲဒၣ်မ့ၢ်နီၤ, တလိၣ်လၢနပှ့ၤလၢကျိခါကဘီယူၤသ့ၣ်မတၤသ့ၣ်ဘၣ်နီၤ, အဝဲသ့ၣ်တ့ထီၣ်ဝဲဒၣ်တၢ်လၢ drone လၢအကွံာ်လီၤဝဲဒၣ် အဝဲန့ၣ် မ့ၣ်ပိၢ်သ့နီၤ, တ့ထီၣ်ဝဲဒၣ် launcher သ့ၣ်မတၤသ့ၣ်သ့မ့ၢ်နီၤ, အဃိသတးန့ၣ် လၢတၢ်န့ၣ်အဃိ ပဘၣ် recruit အါထီၣ်ဝဲဒၣ်ပှၤသးစၢ်လၢအကူၣ်သ့ဒ်သ့ၣ်တဖၣ်နီၤ, လၢနကပှ့ၤကျိခါကဘီယူၤတဘ့ၣ်လၢအဝဲန့ၣ် စ့ယိၤလၢအကလီကလီအဂီၢ်န့ၣ်နီၤ, နမ့ၢ်သူဝဲဒၣ်စ့ယိၤလၢအကလးဒီး နတ့ထီၣ်တၢ်ဒ်သ့ၣ်တဖၣ်န့ၣ်စ့ၢ်ကီးလီၤမ့ၢ်နီၤ, အဝဲသ့ၣ်ပျးဝဲဒၣ် အမအိုက်ပွေးပွေးဒီးယိုံးပြလိုက် နေဦးဟာ ဒါတော့မထောက်မထောက်သေးဘူး တစ် နှစ် သုံး ကြိုက်ကွာ ကွဲကွာ ဖးယံာ်ညါထံၣ်ဧါနီၤ, နသုနၢ်ဟူမ့ၢ်ဧါနီၤ, အခးထီၣ်ဝဲန့ၣ် အလဲၤဖးယံာ်ညါနီၤ, ဘၣ်မနုၤဃိလဲၣ် အိၣ်တကၠိဖိမးလီၤတဲာ်သီမ့ၢ်ဧါနီၤ, စံးတၢ်န့ၣ် အလဲၤဖးထီညါနီၤ, ဒီးဖးယံာ်ညါနီၤ, အဃိသတးန့ၣ် တၢ်သ့တၢ်ဘၣ်ဒ်သ့ၣ်တဖၣ်မ့ၢ်အိၣ်န့ၣ်မ့ၢ်နီၤ, အဝဲန့ၣ် ပကတဲတၢ်လၢ effective မ့ၢ်နီၤ, နသူစ့တစဲးဒီး အဝဲန့ၣ် အကဲဘျုးဒိၣ်မ့ၢ်ဧါနီၤ, အဃိသတးန့ၣ် အဝဲသ့ၣ်တဖၣ်န့ၣ် တ့ထီၣ်တၢ်သ့အကလုာ်ကလုာ်မ့ၢ်နီၤ, အဝဲန့ၣ် ယဘၣ်သူၣ်ဘၣ်သးဝဲဒၣ်ဒိၣ်မး ဒီးမ့မ့ၢ်အဝဲအံၤန့ၣ်နီၤ, အဝဲန့ၣ် PDF လၢ ဒံၣ်မီၣ်စိၣ်နီၤ, sniper ခါဒၣ် sniper သၢထံၣ်န့ၣ် တဲဒၣ်ဘၣ်သံဝဲဒၣ်နီၤ, ထွံၣ်ခံဒုနီၤ, အဝဲအံၤန့ၣ်လၢဒံၣ်မီၣ်စိၣ်တပၤန့ၣ် ဘၣ်အိၣ်ကဆံ ဘၣ်အိၣ်ကဆံ Where? Thailand? လၢယိၤကီၢ်ဧါ. It's the real dogs. အကဲထွံၣ်နီၢ်ကီၢ်လီၤနီၤ, ပကိးလၢထွံၣ်ဘၣ်န့ၣ် ထွံၣ်ဆၢန့ၣ် အမဲာ်ထံလီၤဒံး, ထွံၣ်သ့ၣ်န့ၣ် တအၢထဲန့ၣ်ဘၣ်. ပယီၤသုးယဲၢ်ကလီၢ်ခဲအံၤ ကအိၣ်တ့ၢ်ဆံးအါလဲၣ်နီၤ, အဝဲန့ၣ် ယဲၢ်ကလီၢ်စံးတၢ်န့ၣ် ယဲၢ်ကလီၢ်နာ်က့ active န့ၣ် ကအိၣ်ဝဲဒၣ်လွံၢ်ကလီၢ်မ့ၢ်ဧါနီၤ, လွံၢ်ကလီၢ်အဃိန့ၣ် ပတဲဘၣ်မၤပျၢ်လီၤလၢအဝဲန့ၣ် နဲၣ်မ့ၢ်နီၤ, state တဘ့ၣ်တဘ့ၣ်န့ၣ် ကလၢခံ ကလၢသၢ ကလၢခံ ကလၢသၢ ကလၢ သ့ၣ်ဖးညါဒ်နာ်က့ အရ့တဒိၣ်လၢအနီၣ်ဂံၢ်အိၣ်ဆံးအါဘၣ်, အဝဲသ့ၣ် အပာ်တဟီၣ်မ့ၢ်တအိၣ်န့ၣ် အဒုးတၢ်ဖဲလဲၣ်ဖဲလဲၣ်အနၢၤတသ့ဘၣ်မ့ၢ်နီၤ, အိၣ်ဒုးကအိၣ်ဖးညါဒ် Freedom is not free. That's right. Thank you. တဲအါန့ၣ်န့ၣ် ခါဃ့သံလၢာ်လံ. အိၣ်ဆူၣ်ချ့ အိၣ်ဆူၣ်ချ့ အိၣ်ကတၢၢ်လံဟီ, တသ့ၣ်ညါဒီး တသ့ၣ်ညါကတၢၢ်. Okay နီၤ, ဒီးအဝဲန့ၣ် ပှၤကမျၢၢ်သ့ၣ်တဖၣ်လၢကီၢ်ပယီၤသ့ၣ်တဖၣ်န့ၣ် အသးဟ့ဝဲဒၣ်နီၤ, အသးဟ့ဝဲဒၣ်အဝဲန့ၣ် ထွံၣ်တဒုဆံးအါလဲၣ်န့ၣ်နီၤ, အဝဲအံၤန့ၣ်နီၤ လၢယိၤကီၢ်န့ၣ်နီၤ ပှၤမၤဝဲဒၣ်နံၣ်ထီၣ်သီ countdown မ့ၢ်နီၤ, နံၣ်ထီၣ်သီန့ၣ် ပှၤ countdown န့ၣ်နီၤ, ပှၤ countdown ဝံၤန့ၣ်နီၤ အဝဲသ့ၣ်ဆၢဂ့ၤဆၢဝါဝဲဒၣ်နီၤ တၢ်တဒုအံၤမ့ၢ်နီၤ, ယကိးမံဘၣ်တမုာ်ဘၣ်နီၤ အဃိသတးန့ၣ် နည်းနည်းလေးနဲ့ ကျွန်တော်တို့ မပျော်ရွှင်ရအောင်လေနော်။ Okay ဒီးတၢ်ကစီၣ်စဲးပြဲးအဂၤလၢအကဲထီၣ်သးလၢထံလီၢ်ကီၢ်ပူၤသ့ၣ်တဖၣ်နီၤ ယအဲၣ်ဒိးပာ်ဖျါထီၣ်န့ၢ်စ့ၢ်ကီးဝဲဒၣ်သုနီၤ, ဒီးပကဘၣ်ပာ်သူၣ်ပာ်သးဝဲဒၣ်လၢနီၤ ကီၢ်ပယီၤပူၤန့ၣ်နီၤ တၢ်စုကဝဲၤအကလုာ် တၢ်စုကဝဲၤအဝဲန့ၣ် ပှၤဖီၣ်တၢ်စုကဝဲၤအဖုသ့ၣ်တဖၣ်နီၤ မနုၤမနုၤသ့ၣ်တဖၣ်လဲၣ်နီၤ, ဘၣ်မနုၤဃိလဲၣ် ပမ့ၢ်တ pay attention ဘၣ်န့ၣ်နီၤ တၢ်လၢထံရူၢ်ကီၢ်သဲးန့ၣ်နီၤ အဝဲအဆီတလဲသးသ့ထီဘိနီၤ, အဃိသတးန့ၣ် ပကဘၣ် pay ဝဲဒၣ် attention မတၤသ့ၣ်တဖၣ်န့ၣ် အိၣ်ဒီးတၢ်စုကဝဲၤလဲၣ် မတၤသ့ၣ်တဖၣ်န့ၣ်နီၤ ဘၣ်မနုၤဃိလဲၣ်နီၤ, မုၢ်တနံၤန့ၣ် ပှၤသ့ၣ်တဖၣ်အံၤန့ၣ်နီၤ ပကဘၣ်ထိးတဲဒီးအဝဲသ့ၣ်လီၤနီၤ, အဃိသတးန့ၣ် လၢခဲအံၤဆၢကတီၢ်လံန့ၣ်နီၤ ပမ့ၢ်ဘၣ်တဲန့ၣ် ပဝဲလၢပကဲဝဲဒၣ်ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်ဒီးနီၤ အားသာချက်နီၤ, အားသာချက် တမံၤန့ၣ်နီၤ အဝဲသ့ၣ်ဟဲမၤန့ၢ်တၢ် ဟဲမၤန့ၢ်ဝဲဒၣ်နီၤ အဝဲန့ၣ် တၢ်သ့တၢ်ဘၣ်လၢအါတက့ၢ်ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်အအိၣ်လီၤမ့ၢ်ဧါနီၤ, လၢဖဲအံၤဆၢကတီၢ်ဝဲန့ၣ်နီၤ ပကဘၣ်သူၣ်ထီၣ်ဝဲဒၣ်နီၤ superior နီၤ, စံးတၢ်န့ၣ်နီၤ ပမ့ၢ်အဲၣ်ဒိးဒိၣ်စိန့ၣ် ပကဘၣ်အိၣ်ဒီးသးလၢအဲၣ်ဒိးဒိၣ်စိမ့ၢ်ဧါနီၤ, ပကဘၣ်ပျးန့ၢ်ဝဲဒၣ်ပှၤသ့ၣ်တဖၣ်လၢအကဘၣ်ပာ်လုၢ်ပာ်ကဲဝဲနီၤ, ဒီးအဝဲသ့ၣ်တဖၣ်န့ၣ်နီၤ ထီဘိန့ၣ်နီၤ ကဘၣ်သ့ၣ်နီၣ်ဝဲဒၣ်အဘျုးအဖှိၣ် တၢ်ဝဲန့ၣ် နကဘၣ်သူၣ်လီၤန့ၢ်အီၤနီၤ, ပမ့ၢ်တသူၣ်လီၤဘၣ်န့ၣ်နီၤ လၢမုၢ်တနံၤန့ၣ်နီၤ ပှၤသ့ၣ်တဖၣ်န့ၣ်ကဲဝဲဒၣ်လၢ ထွံၣ်အ့ၣ်က့ၤပှၤစုသ့နီၤ, ယတဲန့ၣ်ဘၣ်မနုၤဃိလဲၣ် လၢ 88 တၢ်ကဲထီၣ်န့ၣ်နီၤ အဝဲန့ၣ် KNU ဒီး support ဝဲဒၣ်နီၤ ပကီၢ်ပယီၤအဝဲန့ၣ် ထံရူၢ်ကီၢ်သဲးကလုာ်သ့ၣ်တဖၣ်သ့ၣ်အါမးနီၤ, ဒီးနကွၢ်စးလၢ အပူၤကွံာ်အနံၣ် 10 တီၢ်ပူၤ ကီၢ်ပယီၤတၢ်အိၣ်သး ထံရူၢ်ကီၢ်သဲး platform ဆီတလဲဆၢကတီၢ်န့ၣ်နီၤ ပဝဲသ့ၣ်တဖၣ်လၢအကဲဒၣ်ကလုာ်ဒူၣ်လၢအ support အဝဲသ့ၣ်တဖၣ်န့ၣ်နီၤ အဝဲန့ၣ် ပကတဲတၢ်လဲၣ် မျက်နှာသာ တအိၣ်နီတစဲးဘၣ်, ပမံၤပသၣ်တအိၣ်နီတစဲးဘၣ်, တလဲလဲန့ၣ် ပှၤကိးပှၤလၢပှၤပူထီၣ်လီထီၣ်ဘၣ်, တလဲလဲန့ၣ်နီၤ ပှၤပာ်ပှၤလၢအဝဲန့ၣ် ပှၤအိၣ်လၢခိခိၣ်ပှၢ်လၢ်ကျါနီၤ, ပှၤတကျၢၤသံတကျၢၤနိဒ်န့ၣ်လီၤမ့ၢ်နီၤ. လၢတၢ်န့ၣ်အဃိန့ၣ် ခဲအံၤဆၢကတီၢ်န့ၣ်နီၤ ပကဘၣ်ဟံးန့ၢ်ဝဲဒၣ်အသးဆဲးလၢအဝဲသ့ၣ်ဟဲကဲပပျဲၢ်ဆၢကတီၢ်န့ၣ် မၤလီၤတံၢ်လၢကကဲပပျဲၢ်ထီဘိနီၤ, အဝဲန့ၣ်တကမၣ်ဘၣ်နီၤ. ဒီးအဝဲအံၤန့ၣ်နီၤ ယကပျးန့ၢ်ဝဲဒၣ်သုနီၤ, မၤဒ်လဲၣ် ကွၢ်စးလၢအဂီၤဘ့ၣ် ယစဲဃာ်အဂီၤအိၣ်ဧါ, okay နီၤ. အဝဲအံၤန့ၣ်ကဲဝဲဒၣ်နီၤ, အမံၤန့ၣ် BPLA နီၤ, BPLA န့ၣ် အကဲဝဲဒၣ်နီၤ ဗမာပြည်သူ့လွတ်မြောက်ရေးတပ်မတော် နီၤ. အဃိသတးန့ၣ်နီၤ ဗမာပြည်သူ့လွတ်မြောက်ရေးတပ်မတော် ဒီးအါတက့ၢ်မ့ၢ်ဒၣ် ပယီၤသ့ၣ်တဖၣ်နီၤ, ပယီၤနီၤ, ဘၣ်မနုၤဃိလဲၣ်ခဲအံၤန့ၣ်နီၤ PDF သ့ၣ်တဖၣ်န့ၣ် နမ့ၢ်ကွၢ်န့ၣ် အဝဲသ့ၣ် mix နီၤ, တၢ်လၢ PDF န့ၣ်နီၤ အါတက့ၢ် mix ဒ်သိးပှၤကီၢ်ပယီၤလၢ ကီၢ်ပယီၤဖိခဲခဲအံၤသ့ၣ်တဖၣ်န့ၣ် အါတက့ၢ်န့ၣ်နီၤ ပကတဲတၢ်လဲၣ် သွံၣ်ကျဲၤကျီတၢ်လၢာ်လံမ့ၢ်နီၤ. မ့မ့ၢ်ဒၣ်တဖုအံၤဒ်န့ၣ်နီၤ အဝဲသ့ၣ်ကိးလီၤသးလၢနီၤ ပယီၤနီၤ, အဝဲန့ၣ် ပယီၤကမျၢၢ်တၢ်ထူၣ်ဖျဲးအသုးမုၢ်နီၤ, အဝဲန့ၣ် ဗမာပြည်သူ့လွတ်မြောက်ရေးတပ် နီၤ, BPLA ဒၣ်ဝဲနီၤ, လၢလါ January 4 သီန့ၣ် ဘိးဘၣ်သ့ၣ်ညါဝဲဒၣ်နီၤ, အဝဲသ့ၣ်တဖၣ်န့ၣ်နီၤ ကရၢကရိထီၣ်လိာ်သး တဲဝဲဒၣ်လၢအထံၣ်လိာ်သးဒီး ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်နီၤ, ဃ့န့ၢ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးနီၤ, ဒီးအဝဲန့ၣ် လၢလါအ့ဖြ့ၣ် 17 သီ 2021 န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်နီၤ BPLA နီၤ, လၢအမ့ၢ်ဝဲဒၣ်နီၤ ဗမာပြည်သူ့လွတ်မြောက်ရေးတပ် နီၤ. အဃိသတးန့ၣ် အဝဲသ့ၣ်ပာ်လီၤစ့ၢ်ကီးဝဲဒၣ်အမူဝါဒနီၤ, စံးတၢ်န့ၣ် အဝဲန့ၣ် အ vision သ့ၣ်မတၤသ့ၣ် အ mission သ့ၣ်နီၤ, လၢကဒုးဖျိးကွံာ်ဝဲဒၣ် ပယီၤသုးမီၤစိရိၤ ကသူၣ်ထီၣ်ဝဲဒၣ် democracy ဒီးတၢ်ခွဲးယာ်တီၤတုၤသိးနီၤ, ဒီး federal ထံကီၢ်နီၤ, စံးတၢ်န့ၣ် ကီၢ်စၢဖှိၣ်နီၤ, အဝဲသ့ၣ်န့ၣ်နီၤ ပာ်လီၤစ့ၢ်ကီးဝဲဒၣ်အ motto ဒ်န့ၣ်. အဃိသတးန့ၣ် ဆိကမိၣ်လၢပကြၢးသ့ၣ်ညါစ့ၢ်ကီးဝဲဒၣ်, ဘၣ်မနုၤဃိလဲၣ် လၢတၢ်စံၣ်စိၤပူၤလံၤလံၤန့ၣ်နီၤ ပဝဲသ့ၣ်တဖၣ်ထီဘိန့ၣ်နီၤ ပကဘၣ်အဝဲန့ၣ် ကွၢ်ဆၢၣ်မဲာ်ဝဲဒၣ်ဒီး ပယီၤကလုာ်ဒူၣ်ဒိၣ်စိသ့ၣ်တဖၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ အဝဲန့ၣ် ပယီၤသုးမီၤစိရိၤအခိၣ်နီၤ မင်းအောင်လှိုင် တဝဲန့ၣ်နီၤ တဲဒၣ်လၢအဝဲသ့ၣ်ပျၢ်လီၤဝဲဒၣ်နီၤ commando သ့ၣ်တဖၣ်နီၤ အဝဲန့ၣ် special force သ့ၣ်တဖၣ်လၢကီၢ်ပယီၤဒီတဘ့ၣ်ညါနီၤ လၢတၢ်န့ၣ်ဖီခိၣ်န့ၣ်နီၤ PDF သ့ၣ်တဖၣ်တဲဆၢက့ၤဝဲဒၣ်ဒ်လဲၣ်နီၤ တဲဝဲဒၣ်နီၤ special force သ့ၣ်တဖၣ်အံၤန့ၣ်နီၤ အလီၤဆီဒီး PDF ဒ်လဲၣ်နီၤ တဲဒၣ် PDF သ့ၣ်တဖၣ်န့ၣ် ဒဲထိဝဲဒၣ်မ့ၢ်န့ၢ်အထံ 10 န့ၣ် ပယီၤသ့ၣ်အဝဲန့ၣ်အ commando သ့ၣ်တဖၣ်အံၤန့ၣ် ဒဲထိဝဲဒၣ်န့ၢ် 11 ထံၣ်နီၤ ဒီးတဲဝဲဒၣ်အခိၣ်နူာ်ဂ့ၤဒိၣ်တစဲးဖိလီၤ တဲဝဲဒၣ်လၢအရူဝဲဒၣ်နီၤ အလံာ်မ့ၢ်နီၤ အစံးတၢ်န့ၣ် အဝဲန့ၣ်တၢ်ဂ့ၢ်အါမ့ၢ်ဧါ 22 22 4 တၢ်ခါန့ၣ် ရူလၢပှၤကညီကျိာ်တဘၣ်ဘၣ်နီၤ တဲဒၣ်အရူတၢ်ခါန့ၣ် တုၤလၢဘၣ်တုၤလၢနီၣ်ဂံၢ် 3 နီၤ အဃိသတးန့ၣ် PDF သ့ၣ်တဖၣ်တခဲဘၣ်နီၤ အဝဲန့ၣ် ပယီၤသုးမီၤစိရိၤတဝဲန့ၣ်နီၤ ပာ်လီၤအါထီၣ်ဝဲဒၣ်နီၤ အထွံၣ်သ့ၣ်တဖၣ် အခုၣ်ပှၤသ့ၣ်တဖၣ် ဖဲလဲၣ်ဖဲလဲၣ်ဂ့ၤသ့ၣ်န့ၣ်နီၤ အဝဲသ့ၣ်တခဲဝဲဘၣ်နီၤ ဒီး လၢဆူညါတခါန့ၣ်နီၤ ဆူညါတခါန့ၣ် အဲၣ်ဒိးပာ်ဖျါထီၣ်န့ၢ်ဝဲဒၣ်သုလၢ ပယီၤသုးမီၤစိရိၤတဝဲန့ၣ်နီၤ မၤသံဝဲဒၣ်နီၤ မၤသံဝဲဒၣ် အဝဲန့ၣ် pastor နီၤ အဝဲန့ၣ်တၢ်အိၣ်ဖှိၣ်သရၣ်တဂၤအံၤန့ၣ်နီၤ လၢဆ့ကီၢ်စဲၣ်နီၤ ဒီးလၢဆ့ကီၢ်စဲၣ်တဝဲန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်နုာ်လီၤဝဲဒၣ်လၢဒူသဝီန့ၣ်နီၤ မၤသံမၤဂီၤဝဲဒၣ်ပှၤကမျၢၢ်အါမးနီၤ ဒီးလၢအကျါန့ၣ်နီၤ လါ December 11 သီနီၤ 2021 ဖဲန့ၣ်န့ၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ pastor အူကံနီၤ တၢ်အိၣ်ဖှိၣ်သရၣ်နီၤ ဒီးပယီၤသုးတဝဲမၤသံဝဲဒၣ်အီၤနီၤ တဲဝဲဒၣ်အဝဲတဝဲနီၤ ဟဲက့ၤဟးဝဲဒၣ်လၢအခီၣ်လၢ Sky Palace Hotel အခီၣ်ထံး ဖဲန့ၣ်န့ၣ်နီၤ ပယီၤသုးတဝဲဖီၣ်ဝဲဒၣ်အီၤနီၤ ဘျီဒ်န့ၣ်နီၤ ပာ်ဃာ်ဝဲဒၣ်တနၤနီၤ ဒီးလၢဂီၤန့ၣ်နီၤ အတဲစးထီၣ်သုးဝဲဒၣ်အီၤလၢတၢ်လီၢ်အဂၤတတီၤနီၤ ဒီးဖဲလၢအဝဲသ့ၣ်လဲၤဝဲဒၣ်နီၤ လဲၤဝဲဒၣ်တၢ်နီၤ တယံာ်တယံာ်ဒ်ထဲန့ၣ်ဘၣ်န့ၣ်နီၤ ပယီၤသုးတဝဲန့ၣ်နီၤ ခးဝဲဒၣ်အဝဲအခိၣ်သၣ်ဃံမ့ၢ်နီၤ ခးဝဲဒၣ်ကျိလၢအခိၣ်သၣ်ဃံနီၤ ဒီး pastor အူကံန့ၣ် အကဲဒၣ်ပှၤသးစၢ်တဂၤလီၤနီၤ ဒီးအမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်လၢ Church of Christ မ့ၢ်နီၤ ဒီးလၢတနံၣ်ညါအံၤန့ၣ်နီၤ ပယီၤသုးမီၤစိရိၤတဝဲန့ၣ်နီၤ မၤသံဝဲဒၣ်တၢ်အိၣ်ဖှိၣ်သရၣ်ခံဂၤ လၢဆ့ကီၢ်စဲၣ်တဝဲဖဲန့ၣ်နီၤ လၢထးတလးဝဲန့ၣ်ဖဲန့ၣ်န့ၣ်နီၤ တၢ်အိၣ်ဖှိၣ်သရၣ်တဂၤစ့ၢ်ကီးမၤသံဝဲဒၣ်လၢနီၤ September 18 သီ 2021 ဖဲန့ၣ်နီၤ ဒီးအဝဲသ့ၣ်မၤဟးဂီၤစ့ၢ်ကီးဝဲဒၣ် ဒူသဝီသ့ၣ်နီၤ လၢ December 28 သီနီၤ 2021 န့ၣ်နီၤ အဝဲသ့ၣ်ဒွဲၣ်အူဝဲဒၣ်ဟံၣ်အဖျၢၣ် 10 ဃၣ်ဃၣ်ညါနီၤ လၢ ချောင်းကုန်း သဝီဖဲန့ၣ်နီၤ လၢဟါလီၤခီအဆၢကတီၢ်နီၤ ဘျီဒ်န့ၣ်နီၤ helicopter အဝဲန့ၣ် ခးလီၤစ့ၢ်ကီးဝဲဒၣ်တၢ်လၢနီၤ ဒူသဝီနီၤ လၢအမ့ၢ်ဒၣ် နါမြဝ် နီၤ တၢ်လီၢ်ဖဲန့ၣ် နါချောင်း နီၤ ချောင်းဃိးသဝီဖဲန့ၣ်သ့ၣ်တဖၣ်နီၤ ဒီးအဝဲန့ၣ် ခဲခဲအံၤန့ၣ်နီၤ တၢ်ဆဲးကျၢလိာ်သးကီဒိၣ်မးနီၤ ခီဖျိလၢအဝဲန့ၣ် phone သ့ၣ် communication line သ့ၣ်န့ၣ် အဝဲသ့ၣ်ပတုာ်ဝဲဒၣ် အဃိန့ၣ်တၢ်ဆဲးကျၢလိာ်သးကီဒိၣ်မးနီၤ လၢ December 28 သီ 2021 န့ၣ် ပယီၤသုးသ့ၣ်တဖၣ်နီၤ ဆဲးအဝဲန့ၣ်ခးလီၤဝဲဒၣ်တၢ်လၢဟါခါလ့သဝီဖဲန့ၣ် ကလ့တၢ်လီၢ်ဖဲန့ၣ်နီၤ ဒီးဖီၣ်ဝဲဒၣ်ပှၤကမျၢၢ်နီၤ ခဲအံၤန့ၣ်နီၤ ပှၤကမျၢၢ်အဂၤ 5000 ဃၣ်ဃၣ်ဒၣ်ဝဲနီၤ လၢ ဝါဘူလါနီၤ အဝဲန့ၣ်လၢဆ့ကီၢ်စဲၣ်ဖဲန့ၣ်ဒၣ်ဝဲနီၤ ဖလါတၢ်လီၢ်ဖဲန့ၣ် အဝဲသ့ၣ်ဘၣ်ဟးဃ့ၢ်အိၣ်ခူသူၣ်ဝဲဒၣ်နီၤ ဒီးအဂၤန့ၣ်နီၤ ပယီၤသုးတဝဲန့ၣ်နီၤ လၢ December 29 သီဖဲန့ၣ်န့ၣ်နီၤ မၤသံစ့ၢ်ကီးဝဲဒၣ်နီၤ ဖံသးပှၢ်အသးနံၣ် 81 ဂၤနီၤ လၢခးသံဝဲဒၣ်အီၤနီၤ လၢကလ့သဝီတဝဲဖဲန့ၣ်နီၤ အဃိသတးန့ၣ်နီၤ ပယီၤသုးဝဲအံၤန့ၣ်နီၤ အဝဲသ့ၣ်နုာ်လီၤလၢဒူသဝီပူၤနီၤ မၤသံမၤဂီၤတၢ် မၤတၢထီၣ်တၢလီၤဝဲဒၣ်တၢ်အိၣ်အါမးန့ၣ်လီၤနီၤ. ဒီးယအဲၣ်ဒိးဟ့ၣ်ခီဟ့ၣ်နီၤလၢအဂၤန့ၣ် အိၣ်တ့ၢ်ဒံးဝဲဒၣ်တခါ ဒီးအဝဲအံၤန့ၣ်နီၤ အတဲဝဲဒၣ်သးစၢ်တဂၤမ့ၢ်နီၤ PDF သးစၢ်တဂၤနီၤ အဝဲတဝဲန့ၣ်နီၤ ဘၣ်ဝဲဒၣ်ကျိနီၤ ဒီးအသံနီၤ အဝဲန့ၣ်ဖၢနုာ်ဝဲဒၣ်စ့ လၢထၢဖှိၣ်အကဆူန့ၣ် အိၣ်ဝဲဒၣ်ဒီးလံာ်တဘ့ၣ်လၢအကွဲးန့ၢ်ဝဲဒၣ်အတၢ်အဲၣ်တီမ့ၢ်နီၤ တဲဒၣ်လၢနီၤ မုၢ်တနံၤန့ၣ်နီၤ တၢ်မ့ၢ်မုာ်ခုၣ်ထီၣ်က့ၤနီၤ တၢ်သဘျ့မ့ၢ်န့ၢ်န့ၣ်နီၤ အဝဲကဟဲက့ၤအိၣ်က့ၤဝဲဒၣ်ဒီးအတၢ်အဲၣ်တီနီၤ ကသူၣ်ထီၣ်ဝဲဒၣ်တၢ်အိၣ်မူဒံးမ့ၢ်နီၤ ကွဲးဝဲဒၣ်မ့ၢ်နီၤ လၢအဝဲန့ၣ် အဝဲန့ၣ်ကွဲးဝဲဒၣ်ဒ်န့ၣ်နီၤ အဃိသတးန့ၣ်နီၤ အဝဲအကစၢ်တဝဲသံမ့ၢ်နီၤ ဒီးအဝဲန့ၣ်ပှၤကွဲးတၢ်လၢ Facebook တဂၤအံၤတဲဒၣ်မ့ၢ်နီၤ သုဝဲသ့ၣ်တဖၣ်နီၤ ဒ်သိးသုပိာ်မုၣ်ဂ့ၤပိာ်ခွါအံၤမ့ၢ်နီၤ နတၢ်အဲၣ်တီမ့ၢ်လဲၤလၢတၢ်ဒုးဒီးမၤဘၣ်ဖှီၣ်အသးတဂ့ၤနီၤ ဘၣ်မနုၤဃိလဲၣ်နီၤ ဘၣ်လဲၤလၢတၢ်မဲာ်ညါန့ၣ် တၢ်တလၢတပှဲၤဘၣ်နီၤ ဘၣ်အိၣ်ယံၤဒီးဟံၣ်ဃီနီၤ သ့ၣ်နီၣ်မိၢ်ပၢ်နီၤ ဒီးလၢတၢ်အဲၣ်အဃိတဝဲန့ၣ် ပှၤမူ YouTube ပျၢ်အိၣ်ဝဲဒၣ်အါမးအဃိသတးန့ၣ်နီၤ အမ့ၢ်က့နီၤ. အဃိသတးန့ၣ်လၢ ပှၤမ့ၢ်တဲလၢအဝဲန့ၣ် တအဲၣ်လၢၤဘၣ်နီၤ န့ၣ် တၢ်အဲၣ်တီမ့ၢ်သးဒိၣ်န့ၣ် မံတန့ၢ်အီၣ်တဝံၣ်ဘၣ်နီၤ. သုတူၢ်ပျၢ်ဒီးလဲၤလၢတၢ်မဲာ်ညါဒီး အဝဲန့ၣ် ပကတဲတၢ်လဲၣ် တၢ်ပဒီပဒီသ့ၣ်စှၤလီၤမ့ၢ်နီၤ. အဃိသတးန့ၣ်နီၤ တဲဒၣ်လၢ နၢ်ပၢၢ်လိာ်သးမ့ၢ်နီၤ. သုတၢ်အဲၣ်တီမ့ၢ်လဲၤလၢတၢ်မဲာ်ညါန့ၣ် တဘၣ်မၤနွဲၣ်သးဒီး တဘၣ်အဝဲ တဘၣ်မၤနွဲၣ်သးဒီး တဘၣ်အဝဲန့ၣ် မၤသးထီၣ်သး အဝဲန့ၣ် ပကတဲတၢ်လဲၣ် ကျဲးစၢးနၢ်ပၢၢ်မ့ၢ်နီၤ. အဝဲန့ၣ်နီၤ တခါနီၤ. ဒီး အဝဲန့ၣ်နီၤ ကမ့ၢ်ဒၣ်တၢ်တကုာ်နီၤ. ဒီးယကလဲၤဝဲဒၣ်ဆူညါတကုာ်န့ၣ် ကမ့ၢ်ဒၣ်ထံဒိၣ်ကီၢ်လဲၢ်တၢ်ကစီၣ်သ့ၣ်တဖၣ်နီၤ. ဒီးအဂၤန့ၣ်နီၤ ပထံၣ်ဘၣ်စ့ၢ်ကီးဝဲဒၣ်လၢ PDF သးစၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ပကတဲတၢ်လဲၣ် တၢ်ဆၢကတီၢ်ဆီတလဲနီၤ အဝဲသ့ၣ်အိၣ်လၢအမိၢ်ခီၣ်ထံးပၢ်ခီၣ်ထံးနီၤ ဘၣ်မိၢ်ပၢ်ဖီဒုးအီၣ်နီၤ. ခဲအံၤဒ်န့ၣ် ဘၣ်ဟဲအိၣ်လၢပှၢ်ပူၤနီၤ တဲဒၣ်ဖီအီၣ်မ့ၤ မူဒါလၢဘၣ်ဖီ လီၤဘၣ်လၢဘၣ်ဖီအီၣ်မ့ၤနီၤ ဖီအီၣ်တထံၣ်တပၢၤခံသူဆွံနီၤ. အဃိသတးန့ၣ် တၢ်အိၣ်မူတညီဘၣ်နီၤ ယနီၣ်ဘၣ်လၢညါယအိၣ်လၢသဝီနာ်က့ ပှၤမ့ၢ်မၢဖီမ့ၤန့ၣ် ဘၣ်ဖီမ့ၤလၢသ့ၣ်မုၢ်ခံဂၤန့ၣ် ပှၢ်ဘၣ်ဘျီဘျီခီန့ၣ် အတမံဘၣ် ဘၣ်ဘျီခီန့ၣ် အပှဲၤထံၣ်န့ၣ် နအီၣ်မးတသ့လၢၤဘၣ် ဘၣ်ဘျီခီန့ၣ် အအူအီၣ်ပၠးနၢဃိနီၤ အဃိသတးန့ၣ် ကဲ PDF နာ်က့ တၢ်အိၣ်မူတညီစ့ၢ်ကီးဘၣ်နီၤ. တၢ်ဂၤလီၤတိၢ်လီၤဆီလၢကီၢ်ပယီၤအူဒံးဧါ. Okay, ပကလဲၤဝဲဒၣ်တၢ်ကစီၣ်ဆူညါတတီၢ်နီၤ လၢအမ့ၢ်ဝဲဒၣ်လၢအဝဲန့ၣ် ထံဒိၣ်ကီၢ်လဲၢ်တၢ်ကစီၣ်သ့ၣ်တဖၣ်လၢအလီၤဆီအိၣ်စ့ၢ်ကီးနီၤ. အဃိသတးန့ၣ် ပကဒိးနုာ်ဒိးနးဒီးအိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ. ဟ့ၣ်ဂံၢ်ဘါလၢ thumbs up နီၤ, ကွဲးလီၤစ့ၢ်ကီးဝဲဒၣ် comment နီၤ, subscribe စ့ၢ်ကီးဝဲဒၣ်လၢနီၤ Daily Karen News Channel ဖီလာ်န့ၣ်တက့ၢ်နီၤ. တၢ်ဘျုးကိးဂၤဒဲး.